တဲဧါ, စံးဒၣ်စ့ၢ်ကီးတဲမး. Hello, လၢကစၢ်ယွၤအဘျုးအဖှိၣ်အဃိ, ယအိၣ်မူဘၣ်ဒံးတုၤလၢမုၢ်မဆါညါန့ၣ်, အဃိသတးဒီးစံးဘျုးစံးဖှိၣ်ဘၣ်ကစၢ်ယွၤ လၢအပာ်မူပာ်ဂဲၤဒံးယၤ, ဒီးယဟဲအိၣ်ဘၣ်လၢ ကီၢ်သၢဘ့ၣ်တဘ့ၣ်, ယဟဲအိၣ်ဘၣ်လၢကီၢ်သၢဘ့ၣ်တဘ့ၣ်ဒီး ယမ့ၢ်ဘၣ်ကွၢ်နၢၤလၢကစၢ်ယွၤအဘျုးအဖှိၣ်ဒီး ယဆှၢဘၣ်ယလံာ်လၢ လံာ်စီဆှံကၠိ န့ၣ်ဖျိ 10 ဂၤအံၤ, နာ်က့အိၣ်တ့ၢ်တဂၤန့ၣ် သ့အသးကအိၣ်လံာ်စီဆှံကၠိ မ့ၢ်ဆှၢသး, ဒီးယတဲယမ့ၢ်ဘၣ်ဘျုးဘၣ်ဖှိၣ်ယတၢ်အိၣ်မူအိၣ်ဂဲၤ, ယမ့ၢ်သံဘၣ်ဖုးလၢတၢ်ဘၢၣ်စၢၤအံၤဃီဒီး ပှၤလၢအကဆှၢနၤ အိၣ်ဒၣ်ဟီ, ဃ့တၢ်လၢကစၢ်ယွၤဃီ, တၢ်ခဲလၢာ်အိၣ်လၢကစၢ်ယွၤအစုပူၤဒီး ကစၢ်ယွၤမၤတၢ်သ့ခဲလၢာ်လီၤ. ဒီးပဆိၣ်ဒဲ ယမ့ၢ်ဘၣ်ကွၢ်လဲၤဖုကီၢ်ခိၣ်ပၢတၢ် အိၣ်အနံၣ် 70, လၢအခဲအံၤအိၣ် 70 ဘျဲၣ်ယၤဒီး အခဲတုၤလၢ 2013, 2020, ပဝဲဒၣ်ပှၤဟီၣ်ခိၣ်ဖိဘၣ်ခီဖျိပသဲလီၤတၢ်, ဘၣ်ဃ့ၢ်မှံဟးဖျိး, ထံမုၢ်နုာ်တနီၤမုၢ်ထီၣ်နီၤမဲာ်လီၤကၢ်ကနီၤ ဆၣ်ကဆီတနီၤအဃိသတး ပအဲၣ်ဒိးဆိၣ်ဂ့ၤဘၣ်ပပှၤကလုာ်, ပပှၤထံဖိကီၢ်ဖိကိးနီၢ်ဂၤဒဲး ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ပတၢ်ဆၢမုၢ်လၢ်န့ၣ်လီၤ. ယဟဲအိၣ်ကီၢ်အမဲရကၤကဲ, ယဖိဟဲအိၣ်လွံၢ်ဘူၣ်, အိၣ်လၢထၢၣ်ကစဲးတဘူၣ်, အိၣ်လၢထံဆးထံအီၤတဘူၣ်, ထၢၣ်ကစဲးန့ၣ်အိၣ်ခံဒူၣ်အနံၣ်တဂၤအိၣ်လၢ တၢ်မၤလီၢ်, အဃိသတးယဆၢမုၢ်လၢ်လၢကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဝဲတလၢပှဲၤဒီးတၢ်ဂံၢ်တၢ်ဘါဘၣ်. ဒီးယဖိန့ၣ်အိၣ်တ့ၢ်လၢကီၢ်ပူၤအီၤတဂၤ, အန့ၣ်ခံဂၤ အနံၣ်တဂၤန့ၣ် ပှၤဃ့ၢ်မှံဟးဖျိးခဲအံၤလီၤ ဟဲဃ့ၢ်ထီၣ်အိၣ်လၢ ဘဲကျိး, ယတဲအၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလီၤ. အဃိသတးဒီး သ့ၣ်နီၣ်လီၤကစၢ်ယွၤလၢတၢ်ဆိၣ်ဂ့ၤလီၤ. ဒီးအဝဲအိၣ်ဖဲန့ၣ်ဒီး ပှၤဟ့ၣ်ဒီးအီၤမ့ၢ်တၢ်အီၣ်တၢ်အီ, ပှၤဟ့ၣ်ဒီးအီၤတၢ်အီၣ်တၢ်အီ ဒီးယတဲဖဲပှၤဟ့ၣ်ဒီးအီၤသုန့ၣ်သးမံ တၢ်အီၣ်တလဲၤပူၤပှၤဒီး ပှၤညီလဲၤပူၤလၢတၢ်အီၣ်ဃီ, ပဆၢမုၢ်လၢ်လၢကစၢ်ယွၤကဆိၣ်ဂ့ၤဘၣ်ပဖိပလံၤ ပပှၤထံဖိကီၢ်ဖိ ပသုးမုၢ်သံၣ်ဘိသ့ၣ်တဖၣ်, ပဆၢမုၢ်လၢ်လၢ 2013 န့ၣ် ဒ်သိးအကီၢ်လါတဘ့ၣ်ကန့ၢ်အဂီၢ်န့ၣ် ပလိၣ်ဘၣ်တၢ်ထုကဖၣ်လၢတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်ခဲလၢာ်, လိၣ်ဘၣ်တၢ်ထုကဖၣ် တၢ်ဆိၣ်ဂ့ၤဆိၣ်ဝါလၢပပှၤသုးမုၢ်သံၣ်ဘိသ့ၣ်တဖၣ်အဂီၢ် မ့ၢ်ပတၢ်ဆၢမုၢ်လၢ်နီၤ, ပတဲလီၤအပှဲၤသးလဲၣ်.